ကဲ ကဲ ခဲန့ၣ် ပဟဲတီစၢၤဖိဒိၣ်သးလူၤအတၢ်နီၤ, အဝဲပှ့ၤဟံၣ်သီ ကပၠီဟံၣ်သီအဃိန့ၣ် ကဲပတီစၢၤတၢ်, ပလံက့ၤတၢ်ပှၢ်လံလၢဖါတံၢ်သရၣ်ခုၣ်ဟံၣ်နီၤအံၤ, သရၣ်ခုၣ်ဟံၣ်နီၤ, အဝဲအံၤကက့ၤတီဝဲဒၣ်လၢဟံၣ်သီ, လၢဖိဒိၣ်သးလူၤဟံၣ်, ဝဲလၢပှၤတီတၢ်ဖိသ့ၣ်န့ၣ်, ကနၣ်လီၤလၢ တၢ်ခါန့ၣ်ကွၢ်လီၤပျံၤ, လၢတီတၢ်တီတၢ်, ပၠီဟံၣ်ပၠီဃီန့ၣ်မ့ၢ်တၢ်ဘီၣ်ဘၣ်, ကိးဘၣ်ဒ်နၤ, ဘၣ်ယဲပၠီနၤဘၣ်, အဝဲလၢထံၣ်အပၠီဟံၣ်ပၠီဃီ ဝဲမ့ၢ်ဃိ ဆိကမိၣ်လၢဟံၣ်ပူၤန့ၣ် တၢ်တအိၣ်နီတမံၤဘၣ်မး, ကိးဝဲလီၤတလၢာ်လၢၤနီတဘျီဘၣ်, ကိးမ့ၢ်ကိး ကိးမ့ၢ်ကိး, အအံၤသရၣ်ဒ်အဝဲ, သးဃုထၢသးဒဲၣ်သးမၤလၢကနၤလဲၤလဲၤလီၤ, အဃိန့ၣ် ဟဲလၢမဲာ်တၢ်မိၢ်တဃုထၢလၢၤဘၣ် မဲာ်တၢ်မိၢ်ဘၣ်နီၤတၢ်နီၤ, မၤအံၤလၢအဂၤလဲၤလဲၤလီၤနီၤ, ဟဲက့ၤဒီးလံနီၤ, ဖိမုၣ်ဟဲက့ၤဒီးထီဂၤလံ, အအံၤလၢသရၣ်ဟံၣ်နီၤ ပဟဲတီဒၣ်လၢသရၣ်ဟံၣ်, ဝဲန့ၣ် မုၢ်ဂၤဖါတံၢ်ဘူးတံၢ်မၤစၢၤလိာ်သးဒီးဟံၣ်ဖိဃီဖိ, ပကလဲၤပၠီဃီသုဟံၣ်အသီ, လဲၤပၠးသုလၢဟံၣ်အသီ, ဟံၣ်သီန့ၣ်မုာ်ဘၣ်, ယဖိဒိၣ်သးလူၤပှ့ၤဟံၣ်သီအဃိန့ၣ်, လဲၤလၢဟံၣ်သီ, ကဲပလဲၤ, မ့ၢ်ကမး, လဲၤဟံၣ်လဲၤဟံၣ်, ယဟံၣ်နၤဒဲး, အဝဲဘၣ်ပၠီဟံၣ်, ဒီနွံလံနီၤ ညီနၢ်ဘၣ်န့ၣ်, ဖိဒိၣ်ခွါပၠီဟံၣ်နီၤ ပကလဲၤပၠီနၢ်ဟံၣ်, အဝဲပှ့ၤဟံၣ်သီ နညါဒဲးန့ၣ် ဟံၣ်လၢဘၣ်ပှ့ၤဘၣ်စံးလဲၣ်, လွံၢ်ကလီၢ် လွံၢ်ကလီၢ်ဘျဲၣ်ညါ ခဲဟံၣ်ပှ့ၤထီၣ်ရၣ်, ပှ့ၤထီၣ်မၤဘၣ်, ပှၤလဲၤ, တၢ်လီၤဘၣ်လၢမ့ၢ်အိၣ်ဘၣ်လၢကစၢ်ဟံၣ်အကိညါက့ၤ, ပှၤပၠီဟံၣ်မၤပ့ၢ်ခါ ပှၤငါအိၣ်ဟံၣ်နာ်က့ပှ့ၤဒိၣ်ရၣ်, နအိၣ်ဃုနံၣ်နွံနံၣ်ပှ့ၤဟံၣ် အဝဲဖဲအိၣ်သ့ၣ်ဒီးအဝဲနံၣ်ဆံ, လၢမၤပှ့ၤဟံၣ်န့ၣ် OK ပလဲၤထံၣ်လိာ်သးလၢဒၢးခါဒံးလီၤ. ဟံၣ်ကစၢ်မုၣ်လၢနီၤအံၤ အဝဲအံၤ ဒ်သ့ၣ်ညါလၢပှၤမဲာ်တၢ်မိၢ် ဟံၣ်ကစၢ်မုၣ်လၢအံၤ, ပှ့ၤဟံၣ်သီအဃိန့ၣ် ကလဲၤနုာ်ကွၢ်ကွၢ်လၢဟံၣ်ပူၤယဲ, ယကလဲၤနုာ်ဃုာ်ဒီး, ဘၣ်ဒိးဒီးခီၣ်ဖံးလီၤသ့ၣ်နီၤ, ဘၣ်လဲၤဝဲနုာ်ဒီးဟံၣ်ကစၢ်ဘျီဃီလီၤ ယဲဒၣ်အံၤ, ပှၤလၢသ့ၣ်, အပူၤ, တဲဒၣ်သီၣ်ဂ့ၤဘၣ်ပှၤလဲၤလၢဘျီၣ်ပူၤဒီး ပှၤဝဲအံၤလဲၤဟဲနုာ်ကျဲဖဲနီၤအံၤ, တၢ်ပျီအိၣ်တဘ့ၣ်, ကဲဟဲဝဲနုာ်လံလၢဟံၣ်ကစၢ်ထံၣ် ဟံၣ်ကစၢ် ဟံၣ်ကစၢ်, ကဲ, ခဲအံၤလၢအံၤထံၣ်, တၢ်ဖီလီၢ်နီၤ ဟဲဝဲတၢ်ဖီလီၢ်, ဝဲဒီးဒၢးလၢဂ့ၤရၣ်ဒီး ဒၢးလၢဒ်ကွၢ်သုပှၤဒိတၢ်အီၣ်တဘျုးအညါနီၤ, မုာ်ဝဲလဲၣ် ဝဲလဲၤကွၢ်ကွၢ်လၢအံၤ, ဒီးတၢ်ပျီဖိပှဲၤဘ့ၣ်ညါ ဒီးသၢဘ့ၣ်ညါမ့ၢ်ဒၣ်အံၤ, အဃိဒဲဒၢး, ဒီးတၢ်ဘ့ၣ်ဒီးမ့ၢ်အိၣ်ဝဲဒီးမၤတဘ့ၣ်ဃီဒီးဝံၤဒီး, ကွၢ်လၢအံၤနၤဒီးခါ, ဒီးခါ, လၢအံၤအိၣ်ဒီးမုၢ်ဖးဆါသ့ၣ်နၤ, လၢအံၤဒီးခါ, ထံဧါ, ဒီးခါ, ဒီးခါတဖျၢၣ်, လၢအံၤအဝဲ laundry လီၢ်, လၢအံၤတခါတဂၤဒီး, အီတၢ်ဟးလီၢ်ပ့ၢ်တဖျၢၣ်, ကဲ တၢ်ဟးလီၢ်ဝံၤလၢက့ၤတၢ်ကိၢ်ခံ, လၢအံၤ, သရၣ်သရၣ်ဟဲကွၢ်ဆီကွၢ်ဟံၣ်ယါသိးယါလီၤနၤ, လၢအံၤတၢ်လၢထံလီၢ်, ကဲကဲလၢအံၤ ဒီးခါဖိဝံဖျၢၣ် ဒီးခါအိၣ်ပှဲၤသၢဖျၢၣ်, အိၣ်ဝဲဒၣ်, မုာ်မး, ဒီးသီတကွၢ်မုာ်နီၤ, ပတဂၤဒီး ကဲအိၣ်သၢကဆူးညါန့ၣ်, တၢ်တဆူးန့ၣ်, တီၢ်ဝံၤအီၤဒီး မၤတဆူးကွၢ်ဝံၤ မၤဒီးမ့ၢ်တက့ၢ်ဒီး, ဟဲက့ၤဒၣ်လၢဟံၣ်မဲာ်ညါ, အဟံၣ်နမဲာ်ညါဟဲနုာ်လီၤန့ၣ် ဟံၣ်ဖးဒိၣ်ခါအိၣ်လၢဘျဲၣ်, လၢဘံၤမုၢ်ဘံၤဒိး, တၢ်ဟးလီၢ်နၤသ့ၣ်အိၣ်လၢလီၤဆီဆီတဖျၢၣ်ဒီး, ဝ့ၢ်ပယါဒီး, တၢ်လုၢ်ထံလီၢ်တၢ်ဟးလီၢ်, အိၣ်ဖဲခဲလၢာ်, အဝဲယၤကစၢ်မံလၢဆိကမိၣ်တၢ်ဖျၢၣ်ဒံး, အဝဲ master room မး, ဝဲအံၤန့ၣ် living room, living room ဖဲတဘ့ၣ်, န့ၣ်တဘ့ၣ်, OK, ကလဲၤပျးက့ၤသုလၢအဝဲန့ၣ်ဒၢးလီၢ်ခံနီၤ, လၢခံအီၤ ဘၣ်ကၠီၤခံအီၤခံဂၤ, ကလဲၤကွၢ်က့ၤသုလၢဒၢးလီၢ်ခံ လဲၤကွၢ်သုလၢဒၢးလီၢ်ခံ, အံၤ ကစၢ်ဒၢးလီၢ်ခံတဘ့ၣ်အံၤကွၢ်, ပျးသးယၤဝဲအံၤ, ဒၢးလီၢ်ခံဘ့ၣ်ဒ်, ကိးထီၣ်ဖးဒိၣ်ဖဲန့ၣ်တဖျၢၣ်, အလီၢ်ဖဲနီၤ ပှၤဟံၣ်အိၣ်ဒုးကးလိာ်သးအံၤ, ပှၤဟံၣ်လၢဖျၢၣ်မလၤညါထူၣ်လၢတၢ်သၣ်ရၣ်ဒီး မ့ၢ်ယိၤဧါ, ကဲဒၢးလီၢ်ခံနီၤ ဝဲဒၢးလီၢ်ခံ OK, တဆိကမိၣ်မး ပကစးကျဲက့ၤနၤလၢအလုၢ်အပှ့ၤနီၤ. ယဖျၢၣ်ယၤလုၢ်အပှ့ၤဆံးလဲၣ်ဒီး ပကစးပၠးန့ၢ်နၤလၢ အဟံၣ်ကစၢ်နီၤ. ခဲပဟဲသီန့ၣ်တၢ်ဖိတၢ်လံၤမး. ကွၢ်အံၤ ဟဲသီန့ၣ်လဲၣ်, နပှၢ်န့ၢ်ဝဲလဲၣ်, ကဲခဲလီၤ ကိၤတၢ်မၤချုးဘၣ်ဒိတၢ်အီၤလဲၤလူၤ, ကဲသရၣ်, ပှၢ်နဲကိၤလဲၤလူၤနီၤ, နဲဟံၣ်ကစၢ်န့ၣ် အိၣ်တၢ်လီၢ်ဖဲလဲၣ်, အိၣ်တဝီဖဲလဲၣ်ဟဲ, အိၣ်လၢမဲၢ်, ကးကယါန့ၣ်, အဟဲဒဲဝီဖဲလဲၣ်, မဲၢ်ရမိၢ်ဒီးနၤဒ်သိးနီၤ, နဟဲမဲၢ်ရမိၢ်ယဲဧါ, ကနၤလီၤ မဲၢ်ရမိၢ်လၢပှ့ၤဟံၣ်ဂ့ၤမးနီၤ, မဲၢ်ရမိၢ်လၢပှ့ၤဟံၣ်ဂ့ၤမးနီၤ. ဘၣ်လဲၤဒိလၢ ဘၣ်လဲၤဒိပၠးန့ၢ်လၢနဒၢးယၤနီၤ, သရၣ်နာ်က့ဒၢးဂ့ၤရၣ်မးတဂ့ၤ ဆိကမိၣ်ဆံးဒံး, ယၤဝဲဒၢးဘၣ်လဲၤဒိတခီယၤနီၤ, မ့ၢ်ဧါ, လဲၤဒိန့ၢ်နဒၢးဂီၤန့ၣ်ဧါ, ပှၤမဲၢ်ရမိၢ်အဲၣ်ဒိးထံၣ်ယၤမး, မဲၢ်ရမိၢ်လၢအိၣ်လၢအမဲရကၤနီၤ လၢ Canada နီၤ လၢအိၣ်ဒ့ဒဲဝဲနီၤ ဝဲတဲဝဲ အ့ သရၣ်တဂၤအံၤသ့ၣ်ညါမုၢ်, အဒၢးအိၣ်ဖဲလဲၣ် OK ကိၤတၢ်ဘၣ်နီၤ ပှၤဒိဒိတၢ်ဂီၤ ကိၤတၢ်ဘၣ်တပ့ၢ်ဘၣ်နီၤ. OK ခဲပသီန့ၣ်တၢ်ဖိလံၤကလၢာ်လီၤ. အဝဲပက ဒုးထံၣ်သ့လၢဟံၣ်ကစၢ်လီၤတံၢ်လီၤဆဲးတဘျီမး, ဟံၣ်ကစၢ်န့ၣ်မတၤမတၤ ပကစးဝဲတၢ်မ့ၢ်ပှ့ၤဘၣ်ဝဲဆံးအါဆံးအါ, မ့ၢ်ပကလဲၤစးဝဲလၢတၢ်ကိး မ့ၢ်အိၣ်လၢတၢ်ကိးမး ဟံၣ်ဖျၢၣ်မုာ်, အဝဲအံၤ အကစၢ်န့ၣ် ဟဲလၢမဲၢ်ရမိၢ်မး, ပှၤမဲၢ်ရမိၢ်မ့ၢ်ထံၣ်န့ၣ် ပှၤတဂၤအံၤ ပှၤမဲၢ်ရမိၢ်ပှ့ၤဒီးဟံၣ်တဖျၢၣ်လံနီၤ, မဲၢ်ရမိၢ်အဝဲဟဲအိၣ်ပှဲၤနံၣ်လဲၣ်, မ့ၢ်ကစၢ်လံနီၤ, သုဟဲလၢနံၣ်မတၤလဲၣ်, သုဟဲဒဲဝဲမဲၢ်ရမိၢ်မ့ၢ်ဧါ, 2016 ဧါ, 16, 17, 19 ပှဲၤနံၣ်လီၤ, 7 နံၣ်ဘျဲၣ်နီၤ, 7 နံၣ်ဘျဲၣ်ဒီးပှ့ၤဟံၣ်န့ၣ်လံ ဝဲဖဲဝဲနံၣ် 20 ဘျဲၣ်မးပှ့ၤဟံၣ်န့ၣ်ဒီး နသုဝဲသုမၤချ့ဒီး သုကနၤ ခဲလၢ မုၢ်ဂၤဖါတံၢ်, မုၢ်ဂၤဖါတံၢ်မူတကိးလၢအဝဲန့ၣ် ကီၢ်ဂၤအိၣ်တနီၤယဲၢ်နီၤ, ကဲအကဲအံၤန့ၣ် ကဲအံၤ ပှၤလၢအထံၣ်ဘၣ်အံၤတၢ်ဂီၤမူတခဲအံၤနီၤ အဝဲကဲဝဲဒၣ်အံၤဖိဒိၣ်ခွါဂၤမး, အတနံၤညါအဝဲသ့ၣ်ပျီဟံၣ်ဖဲလံနီၤ သုသ့ၣ်ညါဒီး ပဒိၣ်သးလိၤနီၤ, နမါ နဝဲအံၤ အဝဲပှ့ၤဟံၣ်သီသီလီၤအံၤ တနံၤညါပဟဲပျီစၢၤဟံၣ်, အအံၤလၢအဖါတံၢ်အိၣ်လံထံဧါ, မဲၢ်ရမိၢ် မဲၢ်ရမိၢ်ပှ့ၤဟံၣ်ဘျုးဘျၢၣ်လံ ယကလဲၤဒိပၠးမဲၢ်ရမိၢ်ဟံၣ်အိၣ်ဘျုးဘျၢၣ်ဒံး, ပှ့ၤဟံၣ်ဂၤန့ၣ် ပှၤကညီအိၣ်ဘူးအိၣ်ဘူးလိာ်သးဖဲလီၤ ယကွဲးဘ့ၣ်တၢ်န့ၢ်သးမိၢ်နၤသ့ၣ်အိၣ်ဖဲ, ယဖိဒိၣ်နၤသ့ၣ်အိၣ်ဖဲ ဆဲထူနၤသ့ၣ်အိၣ်ဘူး, ပဒၢးအိၣ်ဘူးဖဲလီၤ အဝဲသ့ၣ်ဟဲအိၣ်ဖဲပှဲၤပှၤညါဖးညါ, OK ပကလဲၤတီကဒါတၢ်တဝီဒီးနီၤ, မၤညါဒ်မုၢ်ဘၣ်ညါယလီၤနၤ, က့ၤလီၤနီၤ, ဟဲလီၤဒ်က့ၤလီၤထံၣ်သး ယကလဲၤလၢနဒၢးခီၣ်ယဲၢ်နီၤ, လဲၤဒိန့ၢ်တၢ်ဂီၤမူကုၤယဲၢ်လဲၣ်, ကနၣ်ဝဲ, ဖိဒိၣ်မုၣ်မၤတဂ့ၤဝဲ, တၢ်အံၤ Doctor Cynthia မၤ အပှဲၤအပျဲၢ်မၤ, မၤဝဲဒုး, ဒုးယမဲာ်န့ၣ်တၢ် ဝဲဒၣ်ဝဲတဲဒီးအဝဲလၢယကွၢ်လၢမဲာ် OK က့ၤနီၤ, bye bye နီၤ, OK.